လီၤအံၤကိးဂၤဒဲးနီၤ, ခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ်နီၤ, မ့ၢ်ဝဲဒၣ်တရူးကီၢ်တၢ်ကစီၣ်အဂ့ၢ်န့ၣ်လီၤ. ဒီးတရူးကီၢ်တၢ်ကစီၣ်န့ၣ် လီၤဆီဒၣ်တၢ်လၢအဝဲန့ၣ် ထံလုၢ်ဘၢတၢ်အဂ့ၢ်မ့ၢ်နီၤ. ဒီးထံလုၢ်ဘၢတၢ်လၢအဝဲန့ၣ် တရူးကီၢ်န့ၣ်နီၤ, အဝဲန့ၣ် လၢမဟါကအဝဲန့ၣ်လါထီၣ် 5 သီအပူၤ ထံလုၢ်ဘၢတၢ်က့နီၤ, ဘၣ်ဆၣ်ဒီးလၢအဝဲန့ၣ် လါ July အပူၤစ့ၢ်ကီး လၢအဝဲသ့ၣ်ထံကီၢ်တၢ်လီၢ်တဘျုးတီၤန့ၣ် ထံလုၢ်ဘၢစ့ၢ်ကီးတၢ်မ့ၢ်နီၤ. အဃိသတးန့ၣ်နီၤ, တရူးကီၢ်တနံၤညါအံၤန့ၣ်နီၤ, အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ထံလုၢ်ဘၢတၢ်အါမးနီၤ, ဒီးပှၤလၢအကဲဝဲဒၣ် farmer နီၤ, ပှၤထူစံာ်ထူပှဲၤနီၤ, ပှၤမၤ အဝဲန့ၣ် ပှၤမၤဟီၣ်ခိၣ်တဖၣ်မ့ၢ်နီၤ, ပှၤသူၣ်တၢ်ဖျါ ပှၤမၤဟီၣ်ခိၣ်တဖၣ်န့ၣ်နီၤ, ကအုကစွါထီၣ်ဝဲဒၣ်ဒိၣ်မးနီၤ. ဒီးတနံၤညါအံၤန့ၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ CNN တၢ်ကစီၣ်သန့နီၤ, အဝဲထၢန့ၢ်ဝဲဒၣ်တၢ်ကစီၣ်လၢပှၤတရူးဖိနီၤ, လၢအအိၣ်ဝဲဒၣ်လၢအဝဲန့ၣ် တရူးကီၢ်လၢထံလုၢ်ဘၢတၢ်အလီၢ်နီၤ, တဂၤဒီးအဝဲပာ်ဖျါထီၣ်ဝဲဒၣ်နီၤ, အမံၤမ့ၢ်ဒၣ်ပှၤတရူးတဂၤန့ၣ် အမံၤမ့ၢ်ဒၣ် ဘါအိၣ်မ့ၢ်နီၤ, ဒီးအဝဲတဲဝဲဒၣ်နီၤ, ထံလုၢ် အဝဲအိၣ်ဝဲဒၣ် 19 နံၣ်မ့ၢ်နီၤ, ဒီးတဲဝဲဒၣ်ထံလုၢ်ဘၢတၢ်ဝဲအံၤန့ၣ်နီၤ, အဝဲန့ၣ် မၤဟးဂီၤဝဲဒၣ်အဝဲသ့ၣ်အဘုသၣ်ဟုသၣ်သ့ၣ်နီၤ, ခဲလၢာ်ခဲဆ့န့ၣ်နီၤ, ကလီၤလိာ်ဝဲဒၣ်လၢစ့ dollar န့ၣ်နီၤ, 28,000 ဘျဲၣ်ညါန့ၣ်လီၤနီၤ, စ့ dollar န့ၣ်နီၤ, 28,000 ဘျဲၣ်ညါနီၤ, ဒီးတဲဝဲဒၣ်လၢနီၤ, ထံလုၢ်ဘၢတၢ်ဝဲအံၤန့ၣ်နီၤ, အဝဲ မၤဟးဂီၤဝဲဒၣ်ဘုသၣ်ဟုသၣ်သ့ၣ်ခဲလၢာ်ခဲဆ့မ့ၢ်နီၤ, အဃိသတးန့ၣ်နီၤ, တုၤလီၤလၢလါအီကူးပူၤန့ၣ်နီၤ, အဝဲသ့ၣ် ဘုသၣ်ဟုသၣ်လၢအသူၣ်လီၤဝဲတဖၣ်လၢတဲဝဲဒၣ်လၢ ပှၤဘူးထီၣ်လၢကူၣ်က့ၤအဆၢကတီၢ်လံမ့ၢ်နီၤ, ဟးဂူာ်ဟးဂီၤဝဲဒၣ်ခဲလၢာ်နီၤ, ဒီးတုၤခဲအံၤဒၣ်လဲာ်နီၤ, ထံတလီၤသံဒံးဘၣ်နီၤ, ဒီးထံဒိၣ်ထီၣ်ဝဲဒၣ်လၢအဝဲန့ၣ် Poyang Lake မ့ၢ်နီၤ, Poyang Lake လၢ Jiangxi အဝဲန့ၣ် province ဖဲန့ၣ်န့ၣ်နီၤ, လၢအပူၤကွံာ်တလါန့ၣ်ဧါနီၤ, အဝဲန့ၣ်ဘုလၢအဝဲန့ၣ် အ acre လၢအကထိတဖၣ်န့ၣ်နီၤ, အဝဲန့ၣ် လီၤလၢထံဖီလာ်ဒီးဟးဂူာ်ဟးဂီၤနီၤ, ဒီးအဝဲန့ၣ် Poyang Lake န့ၣ် အိၣ်ဘူးဝဲဒၣ်ဒီး Yangtze ထံကျိနီၤ, အဘူးစ့ၢ်ကီးဒၣ်ဒီး Tibet တၢ်လီၢ်မ့ၢ်နီၤ, Tibet တၢ်လီၢ် ဘျီဒ်န့ၣ်နီၤ, လၢထံအဝဲန့ၣ်လုၢ်ဘၢတၢ်ဝဲအံၤန့ၣ်နီၤ, အဝဲန့ၣ်ရၤလီၤသးန့ၣ်နီၤ, အါဒိၣ်န့ၢ်ဒံး အမံၤလၢ်အဝဲန့ၣ် 3900 နီၤ, အမံၤလၢ် 3900, ဒီးမၤဟးဂီၤဝဲဒၣ်နီၤ, အဝဲသ့ၣ်အဘုသၣ်ဟုသၣ်န့ၣ်နီၤ, ကထီၣ်ဘးဝဲဒၣ်လၢအမျးကယၤ 70 ညါန့ၣ်လီၤနီၤ, ဒီးအဝဲအံၤန့ၣ်နီၤ ကဲဝဲဒၣ်တၢ်လီၢ်တနီၤနီၤန့ၣ်နီၤ, ကဲဝဲဒၣ်လၢမူခိၣ်စူၤမ့ၢ်ဧါ, မူခိၣ်စူၤအီၤန့ၣ် ထံလုၢ်ဘၢတၢ်, ဘၣ်ဆၣ်ဒီးနီၤ, တၢ်လီၢ်အါတီၤန့ၣ် တမ့ၢ်ဝဲဒၣ်လၢမူခိၣ်စူၤအဃိထံလုၢ်ဘၢတၢ်ဘၣ်နီၤ, အဝဲသ့ၣ်အိၣ်ဝဲဒၣ်လၢအဝဲန့ၣ် တၢ်လီၢ်လၢအကစီၤဖုၣ်မ့ၢ်နီၤ, ဒီးလၢအဝဲန့ၣ် တၢ်လီၢ်လၢအကစီၤထီဝဲန့ၣ် အိၣ်ဒီးဝ့ၢ်တဖၣ်သ့ၣ် ဒီးစဲးဖီကဟၣ်တၢ်မၤလီၢ်တဖၣ်သ့ၣ်, ဒီးအိၣ်ဒီးတမၢၣ်တဖၣ်န့ၣ်နီၤ, ဒီးတဲဝဲဒၣ်ကိးနံၣ်ဒဲးန့ၣ်နီၤ, အဝဲသ့ၣ်ပျၢ်လီၤဝဲဒၣ်ထံလၢတမၢၣ်ပူၤတဖၣ်, ဒီးထံတဖၣ်န့ၣ် လီၤယွၤမ့ၢ်နီၤ, လီၤယွၤအီၤဒ်န့ၣ်နီၤ, လုၢ်ဘၢကွံာ်ဝဲဒၣ်တၢ်လီၢ်တဖၣ်န့ၣ်ဒီး, ဒီးဘၣ်မနုၤဃိအဝဲန့ၣ် ထံလီၤယွၤဒီးအဝဲန့ၣ် ပတဲတၢ်လၢမၤဟးဂီၤဒီးကဲကဲအံၤဒီးအဝဲန့ၣ် ပတဲတၢ်လၢ အဝဲသ့ၣ်အခိၣ်နၢ်န့ၣ်မ့ၢ်နီၤ, အဝဲန့ၣ် မၤစၢၤဝဲသ့ၣ်နီၤ, ဘၣ်ဆၣ်ဒီးဘၣ်မနုၤဃိတပတုာ်ဝဲဒၣ်ဝဲအံၤဘၣ်လဲၣ်နီၤ, တဲဝဲဒၣ်နီၤ, တၢ်ကစီၣ်လၢယဃုပာ်ဖဲအံၤန့ၣ်နီၤ, ပာ်ဖျါထီၣ်ဝဲဒၣ်မ့ၢ်နီၤ, တဲဝဲဒၣ်လၢ တရူးကီၢ်န့ၣ်ယါ ညီနုၢ်န့ၣ် အဝဲသ့ၣ်ကွၢ်ဆၢၣ်မဲာ်ဝဲဒၣ် natural disaster မ့ၢ်နီၤ, အဝဲန့ၣ်န့ဆၢၣ်တၢ်တတၢာ်တနါမ့ၢ်နီၤ, ဒီးအဝဲန့ၣ် န့ဆၢၣ်တၢ်တတၢာ်တနါန့ၣ် ကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤနီၤ, ဒီးမၤဘၣ်ဒိဝဲဒၣ်အဝဲန့ၣ် ပှၤတရူးကီၢ်ထံဖိကီၢ်ဖိလၢ အကလါတဖၣ်နီၤ, ဒီးအဝဲန့ၣ် အမုၢ်ကျိၤဝဲၤကွာ်နီၤ, ဒီးအဝဲန့ၣ် စ့လၢအလီၤမၢ်နီၤ, စ့လၢအရှုံးနီၤ, လၢအဝဲန့ၣ် တၢ်တတၢာ်တနါတဖၣ်အံၤအဃိန့ၣ်နီၤ, ကအိၣ်ဝဲဒၣ်လၢ dollar စ့ dollar လၢအကကွဲၢ်လၢအကဘီညါနီၤ, ဒီးကဲထီၣ်ဝဲဒၣ်တၢ်ကဲထီၣ်ညီနုၢ်တခါအဃိသတးန့ၣ်နီၤ, ထံဖိကီၢ်ဖိတဖၣ်န့ၣ်နီၤ, တူၢ်လိာ်ဝဲဒၣ်လၢတၢ်လၢန့ဆၢၣ်တၢ်တတၢာ်တနါန့ၣ်နီၤ, ကဲဒၣ်တၢ်လၢ နတြီဆၢဆိအီၤတသ့ဘၣ်နီၤ, နတြီဆၢဆိအီၤတသ့ဘၣ်, အဝဲမ့ၢ်ကကဲထီၣ်န့ၣ် ကဲထီၣ်လီၤမ့ၢ်နီၤ, နတြီအီၤတသ့ဘၣ်မ့ၢ်နီၤ, အဝဲသ့ၣ်နာ်ဝဲဒ်န့ၣ်အဃိသတးန့ၣ်နီၤ, ကျဲးစၢးတူၢ်ဝဲလီၤနီၤ. ဘၣ်ဆၣ်ဒီးတဲဝဲဒၣ်နီၤ, လၢအဝဲန့ၣ် Eastern Chinese province နီၤ, လၢအဝဲန့ၣ် မုၢ်ထီၣ်တရူးကီၢ်အဝဲန့ၣ် လီၢ်ကဝီၤဖဲန့ၣ်န့ၣ်နီၤ, လၢအမ့ၢ်ဝဲဒၣ် Anhui တၢ်လီၢ်န့ၣ်နီၤ, အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ်အါကတၢၢ်လီၤမ့ၢ်နီၤ, ဘၣ်ကွၢ်ဆၢၣ်မဲာ်ဒၣ်အါကတၢၢ်နီၤ, ဒီးတဲဝဲဒၣ်လၢအဝဲန့ၣ် အဝဲသ့ၣ်နီၤ အဝဲန့ၣ်ထံလုၢ်ဘၢတၢ်ကဲန့ၣ် တမ့ၢ်ဝဲဒၣ်လၢမူခိၣ်စူၤဘၣ်မ့ၢ်နီၤ တၢ်လီၢ်ဖဲန့ၣ်န့ၣ် ခီဖျိဝဲဒၣ်လၢနီၤ တမၢၣ်လၢအအိၣ်လၢအဝဲသ့ၣ်ဖီခိၣ်တဖၣ်န့ၣ် ပျၢ်လီၤဝဲဒၣ်ထံမ့ၢ်နီၤ ဒီးထံတဖၣ်ဟဲယွၤလီၤန့ၣ် မၤဟးဂီၤဝဲဒၣ်ပှၤလၢအအိၣ်လၢလၢ်ခီရ့တဖၣ်န့ၣ်နီၤ အအိၣ်တၢ်ဆိးတၢ်လီၢ်နီၤ တၢ်သူတၢ်ဖျါသ့ၣ်မတၤသ့ၣ်မ့ၢ်နီၤ ဒီး တဲဝဲဒၣ်မ့ၢ်နီၤ အါတက့ၢ်န့ၣ်မ့ၢ်နီၤ တရူးထံဖိကီၢ်ဖိလၢအဖှီၣ်သ့ၣ်တဖၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဒၣ်တၢ်ဒ်န့ၣ်နီၤ ဘၣ်မနုၤဃိလဲၣ် တဲဒၣ်နမ့ၢ်ဖှီၣ်န့ၣ်နီၤ နအိၣ်ဘၣ်တၢ်လီၢ်တၢ်ကျဲလၢအတလဲၤထီၣ်လဲၤထီဘၣ်နီၤ အတလဲၤထီၣ်လဲၤထီဘၣ်အဃိသတးန့ၣ်နီၤ ပှၤလၢအအိၣ်ဝဲဒၣ်လၢတၢ်လီၢ်လၢအလဲၤထီၣ်လဲၤထီတဖၣ်န့ၣ်နီၤ အမ့ၢ်ကတၢၢ်လီၤဝဲဒၣ်တၢ်ကမှံၤသ့ၣ်မ့ၢ်ဂ့ၤ အမ့ၢ်ကပျၢ်လီၤထံမ့ၢ်ဂ့ၤသ့ၣ်န့ၣ် အဝဲသ့ၣ်ပျၢ်လီၤလၢနလီၢ်လီၤ မ့ၢ်အဒိလုၢ်လၢ်ဝဲဒၣ် ဂၤလၢအဝဲန့ၣ် အအိၣ်ဒီးစုပျၢ်မ့ၢ်ဂ့ၤ အဝဲသ့ၣ်ကဟဲလူလီၤလၢနလီၢ်လီၤ ဘၣ်မနုၤဃိလဲၣ် တဲဒၣ် နအိၣ်ဝဲဒၣ်လၢတၢ်လီၢ်လၢအဖှီၣ်အယာ်အီၤဒ်န့ၣ်နီၤ တၢ်တမံၤန့ၣ် နတၢ်စိကမီၤတအိၣ်ဘၣ် ခံမံၤတမံၤန့ၣ် နကျိၣ်စ့လၢ နကဒီသဒၢလီၤဝဲဒၣ်နတၢ်လီၢ်တၢ်ကျဲအဂီၢ်သ့ၣ်န့ၣ် တအိၣ်ဘၣ်မ့ၢ်နီၤ အဃိသတးန့ၣ်နီၤ လၢတရူးကီၢ်န့ၣ်နီၤ အဝဲသ့ၣ်ဘၣ်တၢ်ဆီၣ်တံၢ်မၤနၢၤအီၤန့ၣ် ဒ်သိးအဝဲန့ၣ် မုၢ်ကျိၤဝဲၤကွာ် တၢ်လီၢ်လၢမုၢ်ကျိၤဝဲၤကွာ်လဲၤထီၣ်လဲၤထီသ့ၣ်တဖၣ်န့ၣ်နီၤ အဝဲန့ၣ် ဆီၣ်တံၢ်မၤနၢၤဝဲဒၣ်တၢ်လီၢ်လၢမုၢ်ကျိၤဝဲၤကွာ်လဲၤထီၣ်လဲၤထီစှၤမ့ၢ်နီၤ အဃိသတးန့ၣ်နီၤ အဝဲသ့ၣ်တဲဒၣ်လၢတၢ်န့ၣ်ဃိမ့ၢ်နီၤ social inequality မ့ၢ်နီၤ အဝဲန့ၣ်ပှၤဂ့ၢ်ဝီတၢ်တတီၤတုၤသိဘၣ်မ့ၢ်နီၤ ဖုထံဖုထီန့ၣ် အိၣ်ဝဲဒၣ်အါမးနီၤ အဲၣ်ဒိးစံးတၢ်န့ၣ်နီၤ ပှၤလၢအကဲဒိၣ်တဖၣ်န့ၣ် ကဲဒိၣ်ထီၣ်လီၤနီၤ ပှၤလၢအဖှီၣ်တဖၣ်န့ၣ် အက့ၤဖှီၣ်လဲၤလူလီၤနီၤ အဃိသတးန့ၣ်နီၤ အဝဲန့ၣ်သးပှၢ်တဂၤလၢအဝဲန့ၣ် အဝဲသူၣ်အိၣ်ဖျါထီၣ်လၢတၢ်လီၢ်ဖဲန့ၣ်မ့ၢ်နီၤ အဝဲအသးနံၣ်န့ၣ် အိၣ်ဝဲဒၣ် 65 နံၣ်လံမ့ၢ်နီၤ အဝဲတဲဝဲဒၣ်မ့ၢ်နီၤ တၢ်ကဲထီၣ်ဒ်အံၤန့ၣ်နီၤ အဝဲန့ၣ် ထံမ့ၢ်လူၤဘၢတၢ်တဘျီလီၤနီၤ န့ဆၢၣ်တၢ်တတၢၢ်တနါနီၤ မ့ၢ်ကဲထီၣ်တဘျီလီၤန့ၣ်နီၤ မၤဖှီၣ်လီၤနၤသ့တစိၤသးမ့ၢ်နီၤ ဘၣ်မနုၤဃိလဲၣ် တၢ်လၢနစူးဃာ်သ့နီၤ တၢ်လၢနပာ်ကီၤဃာ်သ့နီၤ တၢ်လၢနကျဲးစၢးဒီးမၤဃာ်လၢနသးသမူတစိၤသးသ့ၣ်န့ၣ်နီၤ လၢအဝဲန့ၣ်တနၤဃီမ့ၢ်နီၤ တဖျါမဲာ်အတီၢ်ပူၤန့ၣ်နီၤ ဟးဂီၤဝဲဒၣ်အဝဲန့ၣ် အဃိသတးန့ၣ်မ့ၢ်နီၤ နဖှီၣ်လီၤတနံၤဃီတနၤဃီလီၤနီၤ ဒီး အဝဲန့ၣ် ပှၤဟ့ၣ်တၢ်ကစီၣ်လၢတရူးကီၢ်တဲဝဲဒၣ်နီၤ အဝဲလဲၤဟးဝဲဒၣ်တၢ်လီၢ်လၢ Wenzhou လၢအဘူးဝဲဒၣ်ဒီး Yangtze ထံကျိဖဲန့ၣ်နီၤ လၢသဝီနီၤ ဝ့ၢ်လၢအတယံာ်ဒီးအဝဲန့ၣ် megawatt ဖဲန့ၣ်ဘၣ်နီၤ အတဲဝဲဒၣ်လၢဖဲဖဲန့ၣ်စ့ၢ်ကီးနီၤ အဝဲသ့ၣ်အတၢ်ကွၢ်ဆၢၣ်မဲာ်န့ၣ်နီၤ လၢအဝဲန့ၣ် ဘၣ်ကွၢ်ဆၢၣ်မဲာ်ဒၣ်ဘၣ်ဃးလၢထံနီၤ ထံလုၢ်ဘၢဒၣ်လၢအဝဲန့ၣ် တၢ်ကိၢ်ခါန့ၣ်မ့ၢ်နီၤ မ့ၢ်တၢ်လၢအဒိၣ်မုၢ်စ့ၢ်ကီးလီၤနီၤ ဘၣ်မနုၤဃိလၢတၢ်ကိၢ်ခါန့ၣ် တမၢတဖၣ်အဝဲသ့ၣ်ပျၢ်လီၤထံလၢအဝဲသ့ၣ်အိၣ်အလီၢ်နီၤ အဃိသတးန့ၣ်တဲဝဲဒၣ်နီၤ ထံမ့ၢ်လုၢ်ဘၢတၢ်တဘျီန့ၣ်ယါနီၤ အဝဲန့ၣ် ပှၤလၢအအိၣ်လၢအဝဲန့ၣ် ခိခိၣ်သဝီတဖၣ်န့ၣ် တနၤဃီန့ၣ်ဖှီၣ်လီၤလီၤမး အဃိသတးန့ၣ်တဲဝဲဒၣ်နီၤ ပှၤဒ်ဖၣ်န့ၣ်မ့ၢ်နီၤ ကကဲဒိၣ်ထီၣ်အဂီၢ်န့ၣ် တညီဘၣ်မ့ၢ်နီၤ အတၢ်အိၣ်မူန့ၣ်လဲၤတရံးသးလၢတၢ်ဖှီၣ်တၢ်ယာ်လီၤနီၤ ခီဖျိဝဲဒၣ်လၢ ထံလီၢ်ကီၢ်ပူၤန့ၣ် တၢ်တတီၤတုၤသိဒ်န့ၣ်တဖၣ်အိၣ်မ့ၢ်နီၤ အဃိသတးန့ၣ် လၢ United Nations နီၤ အဝဲန့ၣ်ဝဲၤဒၢမူဒါခိၣ်လၢ အဟံးမူဒါဘၣ်ဃးဝဲဒၣ်ဒီး disaster risk reduction မ့ၢ်နီၤ စံးအါန့ၣ် အဝဲန့ၣ်တၢ်တတၢၢ်တနါတၢ်လီၤပျံၤ တၢ်မၤစှၤလီၤဝဲဒၣ်တၢ်တဖၣ်န့ၣ် အဝဲသ့ၣ်မၤဝဲဒၣ် research မ့ၢ်နီၤ ဃုထံၣ်သ့ၣ်ညါလၢအနံၣ် 30 အတီၢ်ပူၤနီၤ ဒီးထံၣ်ဝဲဒၣ်လၢတၢ်ပာ်ဖျါလၢနီၤ ပှၤဖှီၣ်တဖၣ်န့ၣ်နီၤ ညီနုၢ်န့ၣ် အိၣ်ဝဲဒၣ်တၢ်လီၢ်လၢအလီၤပျံၤလီၤဘၣ်ယိၣ်အလီၢ်မ့ၢ်နီၤ hazard exposed မ့ၢ် တၢ်လီၢ်လၢအလီၤပျံၤလီၤဘၣ်ယိၣ်အလီၢ်နီၤ ဒ်န့ၣ်အသိးနီၤ အတဲဝဲဒၣ်နီၤ တၢ်ဖှီၣ်တၢ်ယာ်န့ၣ်နီၤ ဒုးကဲထီၣ်ဝဲဒၣ်ဒ်သိး မၤညီဝဲဒၣ်တၢ်လၢအဝဲန့ၣ် ပတဲဒ်လဲၣ် တၢ်ကီတၢ်ခဲကဟဲဘၣ်အဝဲသ့ၣ်အဂီၢ်မ့ၢ်နီၤ အဃိသတးန့ၣ် နဖှီၣ်လံသ့ၣ်နီၤ တၢ်ဆီၣ်တံၢ်မၤနၢၤလီၤနၤ ကန့ၣ်စ့ၢ်မ့ၢ်နီၤ နဖှီၣ်ဒီးနအိၣ်တၢ်လီၢ်လၢအဝဲန့ၣ် တလဲၤထီၣ်လဲၤထီဘၣ်ဒီး တၢ်ကီတၢ်ခဲသ့ၣ်ဟဲဘၣ်အါလီၤကန့ၣ်မ့ၢ်နီၤ ဒီးနကသုးထီၣ်နသးဒီးတညီဘၣ်မ့ၢ်နီၤ ဒီးအတဲဝဲဒၣ်နီၤ climate change နီၤ မူခိၣ်ကလံၤသီၣ်ဂီၤဆီတလဲန့ၣ် တမ့ၢ်ထဲတၢ်ဂ့ၢ်တခါဘၣ်နီၤ ပၣ်ဃုာ်စ့ၢ်ကီးဝဲဒၣ်လၢ အဝဲန့ၣ် inequality and justice မ့ၢ်နီၤ ဒ်သိးတၢ်တီတၢ်တြၢ်တအိၣ်ဘၣ်နီၤ ဒ်သိးအဝဲန့ၣ် ညီနုၢ်န့ၣ်နီၤ company လၢအဒိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် မၤတၢ်န့ၣ်လၢပတဲဒ်လဲၣ် အတၢ်ဘၣ်ဘျုးအဂီၢ်လီၤ. အဃိသတးန့ၣ်နီၤ ပှၤလၢအအိၣ်လၢတၢ်ဖှီၣ်တၢ်ယာ်အလီၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ်နီၤ ပတဲဒ်လဲၣ် မ့ၢ်အိးထီၣ်ဝဲဒၣ်တၢ်ဖံးတၢ်မၤလီၢ်သ့ၣ်မတၤသ့ၣ်ဂ့ၤဒၣ်လဲာ်နီၤ ဟ့ၣ်ဝဲဒၣ်တၢ်ဘူးတၢ်လဲဆံးဆံးဖိနီၤ ဒီးညီနုၢ်တၢ်လီၢ်ဒ်န့ၣ်သ့ၣ်တဖၣ်န့ၣ်နီၤ ပှၤဂုာ်န့ၢ်ဖျိန့ၢ်ဆူၣ်ဝဲဒၣ်တၢ်လီၢ်တၢ်ကျဲသ့ၣ်မတၤသ့ၣ်ဂ့ၤ လၢပှၤကကွံာ်လီၤဝဲဒၣ်တၢ်ကမှံၤသ့ၣ်နီၤ ပှၤကလူလီၤဝဲဒၣ် ဂၤတဝံလၢအတဂ့ၤတဝါသ့ၣ်မတၤသ့ၣ်မ့ၢ်နီၤ အဃိသတးန့ၣ်နီၤ တၢ်ဝဲအံၤန့ၣ် ကဲထီၣ်ဝဲဒၣ်လၢတရူးကီၢ်မ့ၢ်နီၤ အဃိသတးန့ၣ် တရူးကီၢ်အံၤန့ၣ် တမ့ၢ်ထဲလီၤလၢအဝဲသ့ၣ်ထံလီၢ်ကီၢ်ပူၤဘၣ်နီၤ မုၢ်ကျိၤဝဲၤကွာ်ကဒိၣ်ထီၣ်အဂီၢ်န့ၣ် အဝဲသ့ၣ်တဲဝဲဒၣ်နီၤ တဲဝဲဒၣ်လၢ ဒ်သိးအဝဲန့ၣ်တၢ်ဒိၣ်အမုၢ်ကကဲထီၣ်အဂီၢ်န့ၣ် ပှၤစှၤဂၤန့ၣ်နီၤ ကဘၣ် ကဘၣ်ဟ့ၣ်လီၤအသးမ့ၢ်နီၤ, ကဘၣ် sacrifice မ့ၢ်နီၤ, ဒ်သိးကဘၣ်တူၢ်တၢ် ဒ်သိး တၢ်ထံကီၢ်ကလဲၤထီၣ်လဲၤထီအဂီၢ်နီၤ. ဘၣ်ဆၣ်ဒီးန့ၣ်ထံတၢ်တီတၢ်လိၤတအိၣ်ဘၣ်မ့ၢ်ဧါ, ပှၤတဒူၣ်ကလဲၤထီၣ်လဲၤထီအဂီၢ် ပှၤဝဲတဒူၣ်န့ၣ် ကဘၣ်တူၢ်န့ၢ်တၢ်အဂီၢ်နီၤ. ပှၤတဒူၣ်န့ၣ်အလီၢ်အကျဲကမုာ်ကပၢၤအဂီၢ် အဝဲသ့ၣ်ပျၢ်လီၤထံလၢပှၤဝဲတဒူၣ်အလီၢ်မ့ၢ်နီၤ. ပှၤတဒူၣ်အလီၢ်အကျဲကအိၣ်ဒီးအကဆှဲကဆှီနီၤ, ကလံၤသီဂီၤထံသ့ၣ်မတၤသ့ၣ် သုတဘၣ်အၢနီၤ, သုတ pollute တဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ်နီၤ လဲၤတၢၢ်လီၤတၢ်တဂ့ၤတဝါလၢ ပှၤဝဲတဒူၣ်အလီၢ်မ့ၢ်နီၤ. အဃိသတးန့ၣ် တရူးကီၢ်န့ၣ် တမ့ၢ်လၢအမၤထဲအကစၢ်ထံလီၢ်ကီၢ်ပူၤဘၣ်နီၤ, လၢကီၢ်ပယီၤသ့ၣ်နီၤ, လၢအဝဲန့ၣ် Brazil သ့ၣ် လၢအဝဲန့ၣ်ကီၢ်အဲၤကူပတူးနီၤ, Africa ထံကီၢ်တဘ့ၣ် အဝဲသ့ၣ်လဲၤနုာ်လီၤလံနီၤ, လဲၤနုာ်လီၤန့ၣ် အဝဲသ့ၣ်မၤဒ်လဲၣ်နီၤ, အဝဲသ့ၣ်ဟ့ၣ်လိာ်လီၤဝဲဒၣ် ထံကီၢ်ခိၣ်နၢ်စ့မ့ၢ်နီၤ, တၢ်လၢအဝဲန့ၣ်ထံကီၢ်တဘ့ၣ်တဘ့ၣ်န့ၣ်နီၤ ပတဲဒ်လဲၣ် အသူဝဲဒၣ် budget မ့ၢ်တလၢဘၣ်န့ၣ် ဟ့ၣ်လိာ်စ့ယၤ, ဟ့ၣ်လိာ်စ့လၢထံဂုၤကီၢ်ဂၤအအိၣ်မ့ၢ်နီၤ, ဒီးဟ့ၣ်လိာ်လၢတရူးကီၢ်အအိၣ်သ့ၣ်မတၤသ့ၣ်နီၤ, ဘျီတရူး ပှၤဟ့ၣ်လိာ်န့ၣ်စ့အါန့ၣ် စ့မ့ၢ်အါန့ၣ် ဆိကမိၣ်အိၣ်လီၤမ့ၢ်ဧါနီၤ, ပှၤဟ့ၣ်လိာ်စ့အါန့ၣ် ပှၤလီၤက့ၤနၤတန့ၢ်ဘၣ်န့ၣ် ကွၢ်လၢနကမၢလီၤယၤ ပှၤဘၣ်မၤခဲလၢာ်လီၤ. အဃိသတးန့ၣ် ခဲအံၤန့ၣ် ကီၢ်ပယီၤနာ်က့ အဝဲသ့ၣ် အဒ့ကမၣ်အိၣ်လၢတရူးကီၢ်အအိၣ်န့ၣ် ဒီဒူၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်အိၣ်လၢတရူးစံးဒုၣ်ဖီလာ်လီၤမ့ၢ်နီၤ. Okay, အဝဲန့ၣ်မ့ၢ်ဝဲဒၣ်တရူးကီၢ်အဝဲန့ၣ် ထံလုၢ်ဘၢတၢ်ဂ့ၢ် ဒီးတၢ်တတီတတြၢ်လၢအကဲထီၣ်ဝဲဒၣ်လၢတရူးကီၢ်တၢ်လီၢ်တနီၤအဂ့ၢ်န့ၣ်လီၤ. ဒီးခဲအံၤန့ၣ် ပကပြဲဝဲဒၣ်အဝဲန့ၣ်ချ့ချ့ဖိလီၤနီၤ. ဘျီဒ်န့ၣ် ပကလဲၤဝဲဒၣ်တၢ်ကစီၣ်လၢခံတခါန့ၣ် ဘၣ်ဃးဝဲဒၣ်လၢ ထံကီၢ်တနီၤထုးထီၣ်ဝဲဒၣ်အဝဲန့ၣ် ကသံၣ်ဒီသဒၢလၢအဝဲန့ၣ် vaccine မ့ၢ်နီၤ, လၢအဝဲ coronavirus တၢ်ဆါအဂီၢ်ဒီး အဝဲန့ၣ် ပက update စ့ၢ်ကီး ပှၤလၢအဒိးန့ၢ် coronavirus တၢ်ဆါနီၣ်ဂံၢ်နီၣ်ဒွးလၢဟီၣ်ခိၣ်ဒီဘ့ၣ်အဂ့ၢ်ကျိၤစဲးမှဲန့ၣ်လီၤ. တဘၣ်သးပ့ၤနီၣ် subscribe တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်. တၢ်ဘျုး.